တၢ်တဂီၤအံၤ မံမိၢ်နီၢ်သး မိၢ်ကဆိကမိၣ်သး မ့ၢ်တၢ်သံအုးအိၣ်ဖဲကပၤဝဲ, ယသီၣ်ညါ ဖးန့ၢ်လၢၤဘၣ်. ကဲအီၣ်ညၣ် ကဲအီၣ်ညၣ် လၢထံကလီန့ၣ် ထံကလီဝဲဒီးဘြံၤဘိဒီး ဟဲက့ၤပျီကဒါပျီလၢထံကျိန့ၣ်လၢတပၤမး, တၢ်ဘုလၢအါပှၢ်ပၢ် က့ၤအလီၢ်လၢခဲမၤကမံဖဲလီၤတၢ်ညါ တၢ်ဘုလၢဘၣ်အါပှၢ်ပံၤပိာ်ဝဲ ကဲလီၤတခွဲလူန့ၣ်မး လဲၤကကွ့ၤကွၢ် ကကွ့ၤတခွဲ ကွၢ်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  ကကွ့ၤခွဲထံကျိလီၤန့ၣ် ကွၢ် one two three go. ဘုသးလံ ထံၣ်ညါအံၤ ပဝဲလၢဖဲစဲးညၣ်ဖိတကွၢ်လၢဖးန့ၢ်တဂၤတကွၢ်လၢ အဝဲ ဖိသၣ်ခွါနီၤ သုဆိကမိၣ်ဖုပှၢ်တဂ့ၤနီၤ ဖိသၣ်ခွါလဲၤလီၤဟဲလီၤဘၣ် လၢယ့စ့မ့ၢ်ဧါ ဃုထၢလီၤတံၢ်တဂၤ သိလိတံလိယွ့မ့ၢ် အဝဲသၣ်ခွါ 30 ခိၣ်လဲၣ်မး ဖိသၣ်ခွါလီၤဝဲ အစီၤပှၢ်လီၤ ဖးန့ၢ်လဲၣ် ကလဲၤဝဲန့ၣ် တၢ်အုးယၤလဲၣ် တၢ်အုးဝဲယၤလဲၣ် အဝဲဒၣ် အဝဲဒၣ် စီၤဝဲဒၣ်စီၤတၢ်အုး ထံၣ်သ့ၣ်ကိးပူၤအီၣ်ကိးပူၤဝဲ မ့ၢ်န့ၢ်ဝဲဘုးခဲလီၤလီၤဝဲ န့ၣ် ဝဲမၤလၢတၢ်အုးကွဲးလီၤဝဲ မၤယၤလီၤဝဲပိာ်မုၣ်ခါန့ၣ်ဘၣ်ဒီး စီၤဝဲဒၣ်စီၤတၢ်အုး ထံၣ်သ့ၣ်ကိးပူၤအီၣ်ကိး ပိာ်မုၣ်မၤဆၢကဒါအံၤ နီၢ်ဝဲဒၣ်အံၤ နီၢ်ခံပူၤ ကၠီဘုးတပူၤအိၣ်တပူၤန့ၣ် ပိာ်မုၣ်ဒၣ် ပိာ်မုၣ်သူၣ်ဆိယိာ်ဘၣ်န့ၣ် မ့ၢ်ဧါ ဘုးတပူၤအိၣ်တပူၤန့ၣ် ပိာ်ခွါမၤက့ၤဒၣ်အံၤန့ၣ် ပိာ်ခွါဒီး ကၠီဝဲဒၣ်ဂုၢ်သီဘျီ ခံပူၤကၠီဆဲးတထံၣ်ဃီလီၤ တဲ Australia ဒ်ပှၤကညီဖိန့ၣ် အခွဲးအီၣ်ညၣ်န့ၣ်လံ ပှၤလၢအိၣ်လၢကီၢ်ဃၣ်ဃၢၤဒံးဘၣ်သ့ၣ် ကထံၣ်လီၤဝဲအံၤလီၤ Australia ကီၢ်န့ၣ် ဝဲပအိၣ်န့ၣ် December တၢ်ကိၢ်ခါနီၤ ဝဲပှၤထံပှၤကီၢ်အိၣ် December န့ၣ် တၢ်ကိၢ်ခါ လၢအမဲရကၤဒံးဘၣ်သ့ၣ် snow နီၤ လၢ Australia ဒံးဘၣ်သ့ၣ် တၢ်ကိၢ်ခါလံ တၢ်ကိၢ်ခါတုၤလံ တၢ်ကိၢ်ခါလီၤ ဟးခွဲးအီၣ်ဘၣ်ညၣ်အံၤ တၢ်ကိၢ်ခါဟးဘၣ်လၢၤဘၣ် ဘၣ်အိၣ်လၢဟံၣ်ဒီး အိၣ်လၢဟံၣ်ဒီး ဖံးတၢ်မၤတၢ် ဖံးတၢ်မၤတၢ်လဲၤလိၤ ဟဲအိၣ်လၢထံကီၢ်တဘ့ၣ်ဘၣ် ဖဲနချုးဖဲ holiday ဒီးနဘၣ်ဟဲဟးလိာ်ကွဲအံၤ ဟဲဟးလိာ်ကွဲလၢထံကျိကျဲန့ၣ် ပျးတမူတကိးကဲနီၤ နကွၢ်အံၤ တၢ်တဖှဲးအံၤ ပှၤခွဲးညၣ်စဲးနီၣ်လၢလဲလီၤအံၤ ပှၤဒုးဟဲလၢနိၣ်ဖိနီၤ ဘၣ်သ့ၣ်သ့ၣ်ပှၤလၢ ပှၤအိၣ်နိၣ်ဖိဒံးဘၣ်သ့ၣ် မ့ၢ်ထံၣ်လီၤဝဲဒုး ကသ့ၣ်ညါဝဲတဂၤခံဂၤယဲၢ်တၢ်ဒုး ဒိပျးသုတမူတကိးပှဲၤလီၤနီၤ. ကွၢ်ဒုးပျးသု ဒုးပျးသုလၢထံကျိကၢၢ်နံၤ ဟဲခွဲးအီၣ်ညၣ်ဒံးဧါ. ဘၣ်သ့ၣ်ပှၤတဂၤခံဂၤ ဘၣ်သ့ၣ်သုမ့ၢ်ထံၣ်သုကသ့ၣ်ညါလီၤအံၤ. လၢပှၤစဲးနီၣ်လဲၤလဲၤလီၤခွဲးအီၤညါ, နာမည်ကျော်ကြား လူသိများကြီးလီၤ, ပှၤကနၤလဲၤလဲၤလီၤအံၤ, မူတကိးနီၤ ဒုးပျးသုပှဲၤအံၤလီၤ ထံၣ်လိာ်သးလၢခံဘျီဒီး ဖုဂၤ, Hello, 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 ဒီပုၢ်ဝဲၢ်နီတမံၤ ခဲအံၤ ပအိၣ်လၢယၤဖးဒိၣ်သံအုၣ်လီၤဘၣ်.